ကဲ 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 နၤလၢအဂ့ၤ တမူတကိးပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, ယမူတကိးသ့ၣ်တနၤညါအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါယဟံးန့ၢ်ဝဲဒၣ်လၢ မတံၣ်ဆိ online အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢတၢ်ပိာ်ခွါ India ဖိသၣ်ဒိၣ်ထီၣ်သီအိၣ်ဝဲဒၣ်တဂၤ, တၢ်ဖိသၣ်တဂၤအံၤဒုးတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ် ဘၣ်ဃးခါန့ၣ်အိၣ် 18 နံၣ်, ဘၣ်ဃးခါန့ၣ် 19 နံၣ်, ဒီးမတံၣ်ဆိ online န့ၣ် တဲဝဲဒၣ်တၢ်ဖိသၣ် 19 နံၣ်ဖိတဂၤအံၤန့ၣ်ဒီး အဝဲကဲပိာ်ခွါနီၤ, အဝဲဘၣ်သးန့ၢ် iPhone နီၤ, အဝဲဘၣ်သးန့ၢ် iPhone န့ၣ် အမိၢ်ပၢ်ပှ့ၤနီၣ်စ့တအိၣ်ဘၣ်ဘျီန့ၣ် အဝဲအံၣ်လိာ်သးဒီးအမိၢ်ပၢ်န့ၣ်, အံၣ်လိာ်သးဘျီန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢ အဝဲဟးထီၣ်လၢတၢ်ချၢ, စံၣ်ထီၣ်လၢဒၢးချၢထံၣ်ဃီဃီလီၤ. ဝံၤလီၤန့ၣ် တၢ်ကစီၣ်န့ၣ်တဲဝဲဒၣ် အဝဲလဲၤထီၣ်ဝဲဒၣ်လၢ တၢ်ကွၢ်ကီၤဒၣ်အလီၢ် ယိၤတဲဝဲဒၣ်လၢ จุดชมวิว တမူတကိးသ့ၣ်, တုၤလၢလဲၤထီၣ်လၢတၢ်ဖီခိၣ်ဘျီန့ၣ်ဒီး အမိၢ်ဒီးအပၢ်န့ၣ် လူၤပိာ်ထွဲအီၤ ဒီးပှၤလၢအလဲၤဟးကွၢ်တၢ်ဖဲတၢ်ဟးလိာ်ကွဲအလီၢ်တတီၤန့ၣ်ဒီး ထံၣ်ဝဲဒၣ်တၢ်အိၣ်သးခဲလၢာ်လီၤ. ဒီးပှၤသ့ၣ်တဖၣ်န့ၣ် ဒီးအမိၢ်အပၢ်န့ၣ်န့ၣ် ဒီးပၢ်စ့ၢ်ကီးဒီးပၢၤကီၢ်နီၤ, ဟဲ ဝံၤလီၤန့ၣ်ဒီးဃ့ကညးဝဲဒၣ်ဖိခွါတဂၤန့ၣ်, အဖိခွါတဂၤန့ၣ်ဒုး ကခွ့လီၤသံအသးတထံၣ်လီၢ်လီၢ်လီၤ. ကခွ့လီၤသံအသးတထံၣ်လီၢ်လီၢ်လီၤ. ပှၤတဲအီၤန့ၣ် တကနၣ်ဝဲဒၣ်ဘၣ်. တၢ်ကစီၣ်န့ၣ်တဲဝဲဒၣ်သူဝဲဒၣ်တၢ်ဆၢကတီၢ်န့ၣ် ယံာ်ဝဲဒၣ် 3 နၣ်ရံၣ်န့ၣ် တမူတကိးသ့ၣ်, တၢ်ပှၤတဲအီၤ နလဲၤထီၣ်န့ၣ် ခွ့လီၤသံသးတဂ့ၤ, ဟဲက့ၤလီၤ, ဟဲက့ၤလီၤ ဘၣ်ဆၣ်သနာ်က့ဖိတဂၤန့ၣ်ဒုး တထံၣ်လီၢ်လီၢ်လီၤနၤ, သးကဖူလီၤသံသးလီၤ နမ့ၢ်တပှ့ၤန့ၢ်သး iPhone ဘၣ်န့ၣ် လၢ 3 နၣ်ရံၣ်အတီၢ်ပူၤန့ၣ် တကဲထီၣ်တၢ်ဘျုးတၢ်ဖှိၣ်နီတမံၤဘၣ် တမူတကိးသ့ၣ်. ဝံၤလီၤန့ၣ် ပၢ်လၢအအိၣ်လၢတၢ်ဖီလာ်န့ၣ်မး အဝဲလဲၤထီၣ်လၢအဖိအိၣ်, လဲၤထီၣ်လၢအဖိအိၣ်န့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢကလဲၤပျ့ၤဝဲဒၣ်အဖိစုဂၤသ့ၣ်နီၤ, တၢ်အဖိန့ၣ် လဲၤဆၢထၢၣ်လၢတၢ်ခိၣ်ထီးလံဒီး လၢကွၢ်ခိၣ်ထီးန့ၣ် ကလဲၤပျ့ၤဝဲဒၣ်စုဒီး အခီၣ်တပျၢ် တၢ်ကစီၣ်တဲဝဲဒၣ် လဲၤန့ၣ်တုၤလံ ခီၣ်တပျၢ်လီၤဒီး မၤဒ်လဲၣ်န့ၣ် လီၤတဲာ်ဝဲဒၣ်ခံဂၤလၢာ်န့ၣ် အဖိဒီးလီၤတဲာ် အပၢ်ဒီးလီၤတဲာ်, မ့မ့ၢ်လၢအမိၢ်န့ၣ်ဒီး ကွၢ်တၢ်အိၣ်သးဒီးဝ့ၢ် တကဲထီၣ်ဘၣ်. ဖဲအလဲၤထီၣ်တၢ်န့ၣ် အပၢ်လဲၤထီၣ်န့ၣ် အမိၢ်လဲၤထီၣ်ဝဲဒၣ်စ့ၢ်ကီးနီၤ. အမိၢ်န့ၣ်ကွၢ်ဒၣ်ဒီးတၢ် အဖိဒီးအဝၤလီၤတဲာ်လံဒီး အကစၢ်န့ၣ် သူၣ်ဘၣ်ဒိသးဘၣ်ဒိဒိၣ်မး ဝံၤလီၤန့ၣ်ဒီးခွ့လီၤပာ်ဝဲဒၣ် အဝၤဒီးအဖိခံန့ၣ် တၢ်ကစီၣ်န့ၣ်တဲဝဲဒၣ်လၢတၢ်ဂ့ၢ်တၢ်ကျိၤတဘျီညါန့ၣ် ပှၤသံဝဲဒၣ်တဘျီဃီန့ၣ်သၢဂၤ ဒူၣ်ဖိထၢဖိတဒူၣ်န့ၣ် သံဝဲဒၣ်ခဲလၢာ်လီၤ သၢဂၤလၢာ်လီၤ တမူတကိးသ့ၣ်. ပှၤ တၢ်လၢ ဖိန့ၣ် တမူတကိးသ့ၣ်, နမ့ၢ်အဲၣ်အီၤန့ၣ် အဲၣ်အီၤဖဲအကြၢး, နတလိၣ်လူၤအသးအါတလၢတဂ့ၤ. နဘၣ်ကွၢ်လီၤနနီၢ်ကစၢ်ယဲနီၤ နကျိၣ်နစ့မ့ၢ်တအိၣ်ဘၣ် နမ့ၢ်လူၤအသးလဲၤလိာ်န့ၣ် ပှၤဖိသၣ်န့ၣ် အတသ့ၣ်ညါတၢ်နးတၢ်ဖှီၣ်ဘၣ်. တၢ်လၢအလိၣ်ဘၣ်န့ၣ် နဟးဃုန့ၢ်အီၤ, အလိၣ်ဘၣ်မတၤလဲၣ် နဟးဃုန့ၢ်အီၤ, တုၤလၢနဟးဃုန့ၢ်အီၤတဘၣ်လၢၤဘၣ်ဘျီန့ၣ်န့ၣ် အဝဲကမၤထီၣ်သးယဲလီၤ. အတကျၢၤဝဲဒၣ် တၢ်အဘျုးအဖှိၣ်ဘၣ်. ဖိသနာ်က့ တုၤလၢနကမၤက့ၣ်ထီၣ်နနၢ်ဖိကကအံၤမး နဘၣ်ကွၢ်ဝဲဒၣ်နပှၤဟံၣ်ဖိဃီဖိတစဲးဖိ, မ့ၢ်အကျိၣ်အိၣ်ဧါ အစ့အိၣ်ဧါ, အကျိၣ်မ့ၢ်တအိၣ်ဘၣ် အစ့မ့ၢ်တအိၣ်ဘၣ်, အဘၣ်ဟးတူၢ်ငါဘီဘုခ့တနံၤတပီၢ် 50 န့ၣ် နတလိၣ်မၤထီၣ်နသးယါန့ၣ်ဘၣ်. 18 နံၣ် 19 နံၣ်န့ၣ် ဟးဃုမၤတၢ်သ့လံ. ကစၢ်လဲၤမၤတၢ် ကစၢ်ပာ်ဃာ်စ့, ကစၢ်လဲၤပှ့ၤလၢကစၢ်စ့နသၣ်တၢ်ဃီ, ဖိန့ၣ်ကဘၣ်သ့ၣ်ညါ, နမ့ၢ်တသ့ၣ်ညါဘၣ်န့ၣ် တၢ်တကဲထီၣ်နီတမံၤဘၣ် တမူတကိးသ့ၣ်. ဒ်သိးလၢတၢ်ကစီၣ်တခါအံၤန့ၣ် ဖိတဂၤအံၤန့ၣ် တကျၢၤတၢ်နီတမံၤဘၣ် ယကွၢ်န့ၣ်, အလိၣ်လၢပှၤလူၤအသးအါတလၢ, မ့တမ့ၢ်ဘၣ်န့ၣ် အဟးထံၣ်အတကိးအတၢ်အိၣ်ဘျီန့ၣ်ဒီး ဘၣ်သးန့ၢ်ဝဲဒၣ်, ဝံၤလီၤန့ၣ် အဝဲဟဲက့ၤဃ့လၢအမိၢ်ပၢ်အိၣ်, အဝဲတကွၢ်ဝဲဒၣ်စ့ၢ်ကီးဘၣ်လၢအမိၢ်ပၢ်န့ၣ် အမဲာ်စ့အိၣ်ဧါတအိၣ်ဘၣ်န့ၣ်, တၢ်ဂ့ၢ်တၢ်ကျိၤယဲနကီၢ်တကြၢးလၢကဘၣ်ကဲထီၣ်သးဘၣ်. Okay, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တနၤညါအံၤ, တၢ်ဘျုး.